ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီး အဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤနီၢ် အဝဲတၢ်ဂ့ၢ်လၢပကဒုးနၢ်ဟူသု ဒီးတၢ်လၢပကတဲပၠးသုန့ၣ် အဝဲဘၣ်ဃးဒီးလၢ DKBA ဖါစံအပှၤ အဝဲဒးဘီအ့ၣ်အီၤတဂၤလံ, အဝဲဒုးနဒွးဘၣ်လဲၣ် တၢ်ကဲပှၤကညီဖိတသ့ၣ်ညါလိာ်သးလၢ မၤပှၤကညီတၢ်မၤ တအဲၣ်မၤပှၤကညီတၢ်မၤ, နလဲၤကနၣ်လၢဖါစံကလုၢ်ဒီး နအိးသ့ဘ့ၣ်ဒုးနတိၢ်ဝဲဒးဘီယဲနီၤ. အဘၣ်မနုၤအဝဲသ့ၣ်အီၤဒုးပာ်ဖှိၣ်ထီၣ်သးဒီးပယီၤနီၤ, အိၣ်ဝဲဒၣ်လၢလ့ၢ်ဂီၤ လၢအမ့ၢ်ဝဲဒၣ် အိၣ်ဝဲဒၣ်ဖဲ DKBA အကျိုးပြု မ့ၢ်အီၤလဲၣ်အကျိုးပြု အဝဲအသုးဝဲၤလီၢ်ခိၣ်သ့ၣ်ဖဲန့ၣ်ယါနီၤ, အဝဲသ့ၣ်ဟးတၢ်ချၢ ဒ်သိးဒီးကဃုလီၢ်ဃုကျဲဧါလၢနီၤ, အဝဲဒးဘီပျၢ်လီၤ ပျၢ်လီၤဝဲဒၣ် ကွဲၢ်လၢဘီ ကွဲၢ်လၢဘီအ့ၣ်ဆါလီၤထံၣ်ဒွးဘၣ်ယါနီၤ. ပှၤကညီန့ၣ် တသ့ၣ်ညါလိာ်သးလၢမ့ၢ်ပှၤကညီဘၣ်ခါန့ၣ် ဘၣ်ဒိဖးနးဖိညါနီၤ, မၤန့ၢ်ပယီၤတၢ်ဖံးတၢ်မၤ ပီပယီၤခံဒီးက့ၣ်ဒီးလိၤဒီးထွံၣ်ပီၤပျ့ၣ်န့ၣ် အဝဲဒွးဘၣ်လီၤ. ဒးဘီအ့ၣ်အီၤဒုး တိၢ်သးကဘၣ်လီၤယါနီၤ, အဝဲဒုးတမ့ၢ် တၢ်တဲမုာ်နၢ်ဘၣ်နီၤ, အဝဲ အဲၣ်ဒိးဒုးကနၣ်သုစ့ၢ်ကီးဘၣ်ဃးဒီးလၢဖုဆွေဝါနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲနီၤ, ဘၣ်ဃးဒီးလၢ DKBA အကျိုးပြု ဒးဘီအ့ၣ်နီၤ, အဝဲ ဘၣ်မနုၤဖဲလၢမဟါတနံၤန့ၣ်နီၤ, အဝဲလၢသုးက့ဃုတပၤဒုး ဖဲလၢသ့ၣ်ဘီဘိတကပၤစ့ၢ်ကီးနီၤ, ပယီၤသ့ၣ်တဖၣ်န့ၣ် စူးလီၤဝဲဒၣ်အကျိဖးဒိၣ်ဒီနံၤနီၤ, ဖဲလၢသ့ၣ်ဘီဘိသုးကလၢၤဖဲန့ၣ် ဒီးဘၣ်စ့ၢ်ကီးဝဲဒၣ်ဒီးကမျၢၢ်နီၤ, အဝဲဒုး ပယီၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ဒ်သိးဒီးအဝဲသ့ၣ်ကလဲၤထီၣ်မၤန့ၢ်ဝဲဒၣ်သ့ၣ်ဘီဘိသုးကလၢၤအဂီၢ်န့ၣ်နီၤ, အဝဲ ဒီးလၢ အဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ ဒ်သိးကအိၣ်ကမၤဝဲဒၣ်လီၢ်ကဝီၤတၢ်ဒိၣ်စိဒိၣ်ကမီၤသ့ၣ်နီၤ, စးထီၣ်လၢ အဝဲဝီၢ်လ့ၤအကျဲဖဲန့ၣ်နီၤ, အဝဲ ပယီၤသ့ၣ်တဖၣ်န့ၣ် ဟူးဂဲၤဝဲဒၣ်ဒိၣ်ဒိၣ်မုၢ်မုၢ်, ဒီးတကတီၢ်ညါဒီး အဝဲသ့ၣ်န့ၣ် လဲၤအိၣ်ဖှိၣ်ဝဲဒၣ်လၢဖါစံအသုးဝဲၤလီၢ်ခိၣ်သ့ၣ်နီၤ, လၢလ့ၢ်ဂီၤ လၢအဝဲသ့ၣ်အဌာနချုပ်နီၤ, အဝဲ ဖဲလၢမဟါန့ၣ်နီၤ, အဝဲ ဘၣ်မနုၤလဲၣ် ဖါစံအပှၤ ဒီးအဝဲအီၤဒုးပီၢ်လီၤသးခံဒီးပယီၤ လၢကဟးနဲၣ်န့ၢ်ဝဲကျဲန့ၣ်နီၤ, ဒ်ဖါစံမၤတ့ၢ်ဝဲအသိးဒီး အဝဲသ့ၣ်ခီဖျိလၢအီၣ်ဘၣ်ဖါစံအကျိၣ်စ့တဆံးတက့ၢ်, ဒီးအဝဲသ့ၣ်စူၢ်နာ်ဝဲဒၣ်ဖါစံကလုၢ်အဃိဒီး အဝဲမၤဒ်ဖါစံတၢ်တဲဝဲအသိးနီၤ, မ့ၢ်ဖါစံဒီးအကစၢ်လဲၣ်ကုၢ်နီၤ, စံၣ်လီၤလဲၤလၢန့ၣ်ပံၤဒီး ကလဲၤဟံးဝဲဒၣ်ဘၣ်ဃးဒီးသုးခိးကီၢ်ဆၢတၢ်ပနီၣ်, အဝဲဒုး ကဟဲက့ၤထီန့ၢ်ဝဲပှၤ, နာ်က့ဒုးဒီး မ့ၢ်ဟဲက့ၤထီထီနီၤ, မ့ၢ်ထီထီၣ်ဝဲဒီးဒုး အဝဲဘၣ်သ့ၣ်ညါလၢပှၤကညီဖိအဒုၣ်ဒါအါထီၣ်ဒီးဖဲန့ၣ်လီၤလံ, လၢ DKBA တကပၤ, အဝဲဒုး ဘၣ်မနုၤလဲၣ် အဝဲသ့ၣ် တၢ်လၢဖါစံတဂၤန့ၣ် အဝဲမ့ၢ်တထီ BGF တၢ်ပနီၣ်နာ်က့န့ၣ် အဝဲမ့ၢ်ဒၣ်ပှၤကညီဒုၣ်ဒါလီၤ. ဘၣ်မနုၤလဲၣ် အဝဲတခီမ့ၢ်တခီမ့ၢ်လၢ အဟဲက့ၤပျိးလဲသးလၢ အဟဲက့ၤအိၣ်ဝဲဒၣ်လၢပှၤကညီထုးဖးသးဒီး BGF လၢအပူၤကွံာ်ဆၢကတီၢ်န့ၣ်လီၤ. အဝဲတမ့ၢ်လၢမၤန့ၢ်ပှၤကညီတၢ်ဖံးတၢ်မၤနီတဘျီ, ထီဘိန့ၣ်ဒီး အဝဲပာ်ဂံၢ်ပာ်ဘါဒၣ်မ့ၢ်အီၤလဲၣ်, ဟ့ၣ်ဂံၢ်ဘါမ့ၢ်အီၤလဲၣ်အဃိန့ၣ်နီၤ, အဝဲ ပသ့ၣ်ညါနီၤ ပျီပျီဆှဲဆှဲဖိလၢအဝဲမ့ၢ်ဒၣ်မ့ၢ်အီၤလဲၣ်အကုၢ်, မ့ၢ်အီၤလဲၣ်အပှၤတၢ်မၢဖိလၢအဂ့ၤလၢကတၢၢ်တဂၤ ဒီးတကတီၢ်ညါစ့ၢ်ကီး အခ့အပှၤလၢ စူၢ်နာ်ဝဲဒၣ်ဖါစံကလုၢ်အဃိန့ၣ်နီၤ, အဝဲ ဒးဘီအ့ၣ်ကျးထုးအီၤဒုး ဒွးဘၣ်လီၤနီၤ, အဝဲ ဘၣ်မနုၤလဲၣ် တၢ် တသ့ၣ်ညါ တပာ်လုၢ်ပာ်ပှ့ၤအကဲပှၤကညီဖိ, တပာ်ဒိၣ်အပှၤကညီဘၣ် ပာ်ဒိၣ်လၢပယီၤ, ဒီးကဲပှၤကညီဖိ တမၤပှၤကညီတၢ်မၤဘၣ် မၤန့ၢ်ပယီၤတၢ်ဖံးတၢ်မၤ, အဝဲဒုးဒးဘီအ့ၣ်မုာ်ကီးထံၣ်, အဝဲ လၢပယီၤတကပၤနာ်က့န့ၣ် တၢ်ဘၣ်ဒိဘၣ်ထံးရၣ်အံၤမ့ၢ်နီၤ, ဘၣ်မနုၤအဝဲအီၤဒုး တၢ်မၤလီၤတံၢ်အီၤတန့ၢ်ဘၣ်, ဘၣ်မနုၤအကဲ တမ့ၢ် တၢ်ဖဲဟီၣ်ကဝီၤတီၤန့ၣ်အီၤန့ၣ် ပယီၤနီၣ်ဂံၢ်အါထံး အကအိၣ်လၢ 500 လၢန့ၣ်အဃိန့ၣ်အီၤဒုး အိၣ်လီၤလီၤလၢ သုးခိၣ်ဒးဘီပျၢ်လီၤလၢကွဲၢ်လဲၤဘီလၢလဲၤအ့ၣ်ဆါလီၤ ပူၤတိၢ်ပူၤတိၢ် ပူၤဘျၢၣ်ပူၤဘျၢၣ်ယဲန့ၣ်အီၤဒုး အဝဲတၢ်သံတၢ်ပှၢ်တၢ်ဘၣ်ဒိအိၣ်, နာ်က့မ့မ့ၢ်လၢ DKBA အပှၤတဂၤအီၤဒုး တၢ်သ့ၣ်ညါန့ၣ်လီၤတံၢ်လၢ ဒးဘီအ့ၣ်အီၤန့ၣ် ဘၣ်လီၤတံၢ်, အဝဲ ဘၣ်မနုၤအဝဲသ့ၣ်န့ၣ်ဒီး ဟီဒုး ပယီၤစးထီၣ်တၢ်ဟူးတၢ်ဂဲၤ ဒီးအဝဲသ့ၣ် အိၣ်ဝဲဒၣ်လၢပယီၤကျါ ပိာ်ဃုာ်ဝဲဒၣ်ပယီၤခံ, အဝဲသ့ၣ်ဘၣ်ဝဲဒၣ် ဒီး အ့ၣ်ဒၣ်ဘီအ့ၣ်အီၤန့ၣ်ဒီး ဘၣ်ဝဲဒၣ်ခံဂၤနီၤ DKBA န့ၣ် အဝဲတဂၤသံ, ဒီးကမျၢၢ်စ့ၢ်ကီးဘၣ်စ့ၢ်ကီးဝဲဒၣ် လၢ အဝဲပယီၤခးလီၤသ့ၣ်ဘီဘိ, ပယီၤခးလီၤကျိဖးဒိၣ်နီၤ လၢကမျၢၢ်တဂၤန့ၣ် ဘၣ်ဝဲဒၣ်လၢ အသ့ၣ်ဘီဘိတကပၤ နမ့မ့ၢ်လၢ ဖါစတံအပှၤဒီး မ့ၢ်မုာ်အီၣ်ဝံၣ်, အဝဲဒီး ကဲပှၤကညီဖိဒီး အဝဲသ့ၣ်အတၢ်ပာ်သူၣ်ပာ်သး, တအိၣ်လၢပှၤကညီဖီခိၣ်အဃိန့ၣ် တၢ်ကဘၣ်မၤသးဒီးအဝဲသ့ၣ်, ဒီးခဲခဲအံၤအဲၣ်ဒိးဒုးကနၣ်သုဘၣ်ဃးဒီးလၢ Radio Karen နီၤ ယဟံးန့ၢ်ဝဲဒၣ်တၢ်ကစီၣ်တက့ၢ်. သုမ့ၢ်နုာ်လီၤကနၣ်န့ၣ်ဒီး သုကသ့ၣ်ညါအါထီၣ်ဘၣ်ဃးဒီးလၢ အဝဲဖုစံးဝါပာ်ဖျါထီၣ်ဝဲ တၢ်ဂ့ၢ်တၢ်ကျိၤဘၣ်ဃးဒီးလၢ DKBA ဒၣ်ဘီအ့ၣ်အီၤန့ၣ် မ့ၢ်ဧါတမ့ၢ်ဧါ, သုကနၣ်သုကသ့ၣ်ညါ, ဒီးအဝဲခဲခဲသုနုာ်လီၤကနၣ်နီၤ. ပယီၤသုးလၢအအိၣ်ဆီလီၤသးဖဲ democracy တၢ်ဘၣ်ဘျုးကညီသုးမုၢ်ဒိၣ် DKBA အလီၢ်ခၢၣ်သးလ့ဂီၤသ့ၣ်တဖၣ် ဖဲလဲၤထီၣ်ဝဲဖဲလ့ဂီၤဃိခိၣ်အဆၢကတီၢ် တၢ်ခးလိာ်သးကဲထီၣ်ဝဲဒီး သုးပာ်ဖှိၣ်သ့ၣ်တဖၣ်အဂ့ၢ် သ့ၣ်ညါဘၣ်န့ၣ်လီၤ. လၢတၢ်ခးလိာ်သးဘျီဝဲန့ၣ်န့ၣ် ဘၣ်သံဝဲဒၣ် လ့ဂီၤကမျၢၢ်တဂၤဒီး DKBA သုးဖိတဂၤစ့ၢ်ကီးဘၣ်ဒိဝဲဒၣ်အဂ့ၢ် DKBA လီၢ်ခၢၣ်သးသုးက့ခိၣ် သုးခိၣ်ကျၢၢ်ဖိစီၤရွှ့ဝါစံးဝဲဒ်န့ၣ်လီၤ. ပှၤသုးဖိ ဗိုလ်မှူးသရီးတူး ပှၤန့ၣ်သံ အဝဲဘၣ်ဒိတဂၤ ပှၤကမျၢၢ်န့ၣ်သံတဂၤ အဒိဒီး လၢလ့ဂီၤလီၤဒီးပယီၤ ကထီၣ်လၢလ့ဂီၤဃိခိၣ်ဒီး ပှၤစၢၤဒီးတရူးန့ၣ် ဝံၤလီၤလၢဖဲ ဖုယတံ အဟံၣ်မုၢ်နုာ်လီၤကိးဒီးန့ၣ် ပှၤခးတကယၤခံဆံ ပှၤစၢၤဒီးတရူးန့ၣ်မ့ၢ်ဘၣ်ဒိဧါ ပှၤတဲဒၣ်. တကတီၢ်ဃီ ခီဖျိခံခီခံကပၤတၢ်ခးလိာ်သးအဃိ တၢ်ဘၣ်ဒိဘၣ်ထံးမ့ၢ်အိၣ်ဒီး ကမ့ၢ်ဒၣ်ပှၤလၢအအိၣ်တပူၤဃီဒီး ပယီၤသုးကီၣ်ကးသ့ၣ်တဖၣ်အဂ့ၢ် လၢသ့ၣ်ဘီဘိတကပၤစ့ၢ်ကီး ခီဖျိပယီၤသုးခးတပျုာ်တပျီၤကျိဖးဒိၣ်အဃိ ဘၣ်ဒိစ့ၢ်ကီးဝဲဒၣ်သ့ၣ်ဘီဘိသဝီဖိတဂၤအဂ့ၢ် Cobra ပတြီၤသုးကျိၤခိၣ်ခံ စီၤကီၢ်စံးဝဲဒ်န့ၣ်လီၤ. ခးခဲလၢာ်ခဲဆ့လီၤ အဝဲဟဲထီၣ်ဝဲလၢတီနံၤဖဲန့ၣ် လ့ဂီၤ ဟဲထီၣ်တ့ဖဲန့ၣ် ဘၣ်ထံၣ်လိာ်သးဒီး ဖၢဝဲလိာ်သးဒီးပှၤ တသ့ၣ်ညါထွဲဒံးဘၣ် မ့ၢ်ဘၣ်ဒ်ကအိၣ်ဝဲဖဲလၢပယီၤသုးအကျါန့ၣ် မ့မ့ၢ်လၢဘၣ်ပှၤသဝီဖိခါဒ်သ့ၣ်ညါလၢ သ့ၣ်ဘီဘိပှၤသဝီဖိဘၣ်စ့ဂၤ ပယီၤသုးခးကျိဖးဒိၣ်ဒီးဘၣ် သဝီဖိဘၣ်စ့ဂၤ. ဒ်န့ၣ်အသိး ခီဖျိပယီၤသုးကီၣ်ကးခးတပျုာ်တပျီၤကျိဖးဒိၣ်အဃိ ဘၣ်ဒိဝဲဒၣ်သ့ၣ်ဘီဘိသဝီပိာ်ခွါတဂၤ အချၢဃံ လၢတအိၣ်ဒီးတၢ်လီၤဘၣ်ယိၣ်ဘၣ်အဂ့ၢ် သ့ၣ်ဘီဘိသဝီဖိလၢတအဲၣ်ဒိးပာ်ဖျါမံၤတဂၤ စံးဘၣ်ဝဲဒၣ်ကညီကွဲၤလ့လိၤအိၣ်ဝဲဒၣ်န့ၣ်လီၤ. ဖဲအပူၤကွံာ်စးထီၣ်လၢလါစဲးပထ့ဘၢၣ်ထီၣ်သီသီလံၤလံၤ ပယီၤသုးသ့ၣ်တဖၣ် လၢကထီၣ်ဟံးန့ၢ်က့ၤဝဲဒၣ် သ့ၣ်ဘီဘိပယီၤသုးကလၢၤဒီး ကမၤဝဲဒၣ်ဟီၣ်ကဝီၤတၢ်ဒိၣ်စိဖဲ ဖလူစူဂီၤလ့ၤကျဲမုၢ်အဂီၢ် ဟဲအိၣ်ဆီလီၤဝဲအသးဖဲ DKBA လီၢ်ခၢၣ်သးလ့ဂီၤဟီၣ်ကဝီၤဒီး ဖဲလါစဲးပထ့ဘၢၣ် 6 သီ မုၢ်နၤခီ 11 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ် သုးပာ်ဖှိၣ်သ့ၣ်တဖၣ်လဲၤတ့ၢ်လီၤအဝဲသ့ၣ်ဒီး သုးပာ်ဖှိၣ်သ့ၣ်တဖၣ်လဲၤတ့ၢ်လီၤအဝဲသ့ၣ်ဒီး drone ဒီးမ့ၣ်ပိၢ် လၢပယီၤသုးကီၣ်ကးအိၣ်တၢ်လီၢ်အိၣ်ဝဲအဃိ ဘၣ်ဒိဝဲဒၣ် DKBA အသုးရိၣ်မဲခိၣ်ကျၢၢ် သုးခိၣ်ကျၢၢ်ဒိၣ်စိစီၤစတံအဟံၣ်အိၣ်ဝဲဒၣ်န့ၣ်လီၤ. DKBA ဖါစတံအပှၤ ဒၣ်ဘီအ့ၣ်အီၤဒုး ဘၣ်တကိးငါလံနီၤ အဝဲန့ၣ်ဒုး အဝဲ ခီဖျိလၢ အဝဲသ့ၣ်န့ၣ်ဒီး စူၢ်နာ်ဝဲဒၣ်ဖါစတံအကလုၢ်လၢလၢပှဲၤပှဲၤ, အဝဲန့ၣ်ဒီး လီၢ်ခံန့ၣ်ဒီး လၢအအိၣ်တ့ၢ်သ့ၣ်တဖၣ်ကြၢးလၢအပာ်သူၣ်ပာ်သး, မ့ၢ်တပာ်သူၣ်ပာ်သး မ့ၢ်တဆီလၢဘၣ်န့ၣ် ဒၣ်ဘီကဆဲးအ့ၣ်အီၤခါဆူညါဒ်နီၤ, အဝဲတၢ်ဂ့ၢ်တၢ်ကျိၤတနံၤညါန့ၣ်ဒီး အဲၣ်ဒိးတဲပၠးသု, အဲၣ်ဒိးပာ်ဖျါထီၣ်န့ၢ်သု, ဒီး ခါဆူမဲာ်ညါန့ၣ်ဒီး အဝဲ တၢ်ဒုးတၢ်ယၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ကဆဲးဆူၣ်ထီၣ်ဝဲဒၣ်လီၤ. အဃိန့ၣ်ဒုးဒီး ဟ့ၣ်ဂံၢ်ဘါသုးမုၢ်ဒိၣ်သ့ၣ်တဖၣ် ဆီၣ်ထွဲမၤစၢၤဝဲသ့ၣ် သ့ၣ်နီၣ်ဝဲသ့ၣ်တၢ်ထုကဖၣ် နၤလၢနလီၢ်ယၤလၢယလီၢ်နီၤ. အဝဲဘၣ်ခါဆူမဲာ်ညါ ပတဘၣ်ဆိကမိၣ်လၢတၢ်ဒုးန့ၣ်ဒီးကစၢ်လီၤရ့ၣ်, တၢ်ဒုးခါဆူမဲာ်ညါန့ၣ် ကဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်အဃိန့ၣ် အဝဲဒုး ပဘၣ်အိၣ်ကတဲာ်ကတီၤစ့ၢ်ကီးပသးန့ၣ်လီၤ. ဒီးတၢ်ကစီၣ်တနံၤညါန့ၣ်မ့ၢ်ဒၣ်ပှဲၤလီၤ. ဒီးတၢ်လၢပတဲပၠးသုန့ၣ်ဒီး မ့ၢ်ဒၣ်ဒၣ်ဘီအ့ၣ်ဝဲဒၣ်ဖါစတံအပှၤ, အဝဲဒုး ကျၢၤသူၣ်ကျၢၤသးဂ့ၤမး, အဝဲတၢ်ဒဲးဘးဘူးလဲၣ်လီၤ. သုကနၣ်မ့ၢ်အိၣ်ဒီးသုကွဲးလီၤသု comment သုကဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢဖါစတံအခ့အပှၤတၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤကဲပူၤဒုပူၤဒါ, သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ. ကစၢ်ယွၤဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဂၤဒဲး, အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.